တတီၤဘၣ်တတီၤ ကဘၣ်ဘျုးအဖှိၣ်ဘၣ်ဆိၣ်ဂ့ၤဆိၣ်ဝါကသ့, ကွဲၤဂံၢ်ကွဲၤဘါလၢနီၢ်ခိနီၢ်သးတကးဒံးဘၣ် အိၣ်ဒီးမိၢ်တၢ်ပှၢ်တဂၤစ့ၢ်ကီး လၢ တိၢ်က့တၢ်ပှၢ်ကတီၢ်လဲၤတတုၤက့ၤတုၤဘၣ်ဆၣ်သနာ်က့ ကစၢ်ဟ့ၣ်ဒံးအီၤတၢ်ဂံၢ်တၢ်ဘါ ကိးပသံးဘျုးကစၢ်လီၤ. ကစၢ်ကဆိၣ်ဂ့ၤဆူမဲာ်ညါ ကဘၣ်ဘျုးဘၣ်ဖှိၣ် ကကဲထီၣ်ဒံးတၢ်ကဟုကယာ် လၢဖိလံၤဟံၣ်ဖိဃီဖိအဂီၢ်ကသ့ ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. တဘျီဃီကစၢ်ဆိၣ်ဂ့ၤဘၣ်ဟံၣ်ဖိဃီဖိ ဖံးတၢ်ဖံးတၢ်မၤ လၢသဲခိၣ်မီၢ်ခိၣ်တၢ်လီၢ်တတီၤဘၣ်တတီၤ ကစၢ်တၢ်ဆိၣ်ဂ့ၤကလီၤဘၣ်လၢနံၣ်တီလါတီအပူၤကသ့န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒီးကတီၢ်နၣ်ရံၣ်တၢ်အီၣ်တၢ်အီလၢဟံၣ်ဖိကတဲာ်ကတီၤလၢပမဲာ်ညါအံၤ ပကဟံးန့ၢ်အီၤဒီးကဲထီၣ်နီၢ်ခိတၢ်ဂံၢ်တၢ်ဘါ ကွဲၤဂံၢ်ကွဲၤဘါ မူဒီးမၤလၤကပီၤနၤ ကသ့အဂီၢ်န့ၣ် ဆိၣ်ဂ့ၤပှၤ တဘျီဃီဆိၣ်ဂ့ၤ ဟံၣ်ဖိဃီဖိ တၢ်ကတဲာ်ကတီၤအံၤ တၢ်လၢအလၢာ်ဘူၣ်လၢာ်စ့သ့ၣ်တဖၣ် ကစၢ်ကမၤလၢပှဲၤအသးတဖၣ်သး ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါအါန့ၢ်အလီၢ်ကသ့ ကစၢ်ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ကစၢ်ဆိၣ်ဂ့ၤတၢ်အီၣ်အံၤ ဆိၣ်ဂ့ၤဟံၣ်ဖိဃီဖိ ဆိၣ်ဂ့ၤပဝဲဒၣ်ကိးဂၤဒဲးလၢခရံာ်ကစၢ်မံၤ ပဃ့ညါကစၢ် ပစံးဘျုးကစၢ် ပၢ်စီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. မ့ၢ်ဧါ. ခါဒံးခါဒံး အံၤတၢ်မ့ၢ်ပှဲၤတမံၤ အိၣ်ဘၣ်ဟံးန့ၢ်တဘၣ်, အံၤတၢ်တပှဲၤဒံးတမံၤဒံး,